ถานี รายการเสียงธรรมจากวัดจันทร์ ภาคภาษาปากญอ ก็ได้มีโอกาสในการออกอากาศอู้จ๋า เข้าสู่รายการ ซึ่งก็ได้ออกอากาศ ณ วัดจันทร์ ตำบลบ้านจันทร์ อำเภอกัลยาณิวัฒนา จังหวัดเชียงใหม่ ทุกวันเสาร์ เวลา 5 โมงถึง 6 โมงเช้า ในวันเสาร์นี้ ตรงกับวันเสาร์ที่ 7 เดือนกันยายน พุทธศักราช 2567 เวลา 5 โมงเป็นต้นไป ก็ขอขอบคุณท่านอาจารย์ ผู้อำนวยการสถานีวิทยุ นำโดยท่านอาจารย์พระครูอภิวัฒนวิกรม ท่านอาจารย์บรรยง และก็ครูบาอาจารย์หลายๆ รูปที่มีส่วน โดยเฉพาะท่านอาจารย์พระครูสมุวิสุวัฒน์ วรกิจโจ วัดไวหิน ท่านอาจารย์ชัยวัฒน์ โอ้ ตอนเช้า ตั้งแต่เช้ามา หลายๆ รูปที่มีส่วนร่วมในการเชื่อมสัญญาณ ญาติโยมเจ้าของสถานี ผู้อำนวยการสถานี ทุกคลื่นทุกสถานี รายการเสียงธรรมจากวัดจันทร์นี่ก็จะเป็นภาคภาษาปากญอ หนึ่งเดียวในคลื่นระบบคลื่นสีขาว ก็ขอขอบคุณที่ครูบาอาจารย์ได้ปันเวลาในการอู้จ๋า ก็จะขอเข้าสู่รายการเป็นลำดับต่อไป ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢကနၣ်ဒီးတၢ်စီၣ်တၢ်ဆှီ လၢစထါနံၤဝံထယုကလုၢ်လီၢ် နၤဒီးတတီၤဒီးတတီၤ တတီၤဒီးတတီၤ မ်ကၢ်လၢပတိၤတၢ်တဲတၢ် လၢတၢ်လီၢ်တၢ်ကျဲ အခီၣ်ထံးတၢ်န့ၣ်လၢ ဟိၣ်ခီၣ်ထံး မုၢ်စ့ၣ်ခံ ဝ့ၢ်ကံၢ်မဲ တၢ်စံးတၢ်ကတိၤ တၢ်တဲစကံၢ်စကီး တၢ်တဲဆူညါနၢ်ပၢၢ် တၢ်စိတၢ်စီ လၢပှၤကူပှၤကညီကွီၢ် လၢဟိၣ်ခီၣ်ထံး ပကတူၢ်လၢဟိၣ်ခီၣ်ထံး ထုးထီၣ်တဲတၢ်လၢဂီၤနီၢ် တၢ်နံၤနံၤညါအံၤန့ၣ် တၢ်ကၠူခါ မူခိၣ်ကၠူဝဲဒၣ်ဂ့ၤ ကၠူဝဲထီဘိ အိၣ်ဝဲဒၣ်လၢ ကၠူကၠူစီစီ တနံၤန့ၣ်ဘၣ်ဘျီ စီထီၣ်ကိၣ်လီကၠူ ဆီကလဲၤအသး လၢတၢ်လီၢ်တၢ်ကျဲအါတီၤ လၢတၢ်ကၠူတၢ်လီ လၢမၢလၢထံဒိၣ်လီ ထံကွၢ်တၢ် တၢ်ဟးဂူာ်တၢ်ဟးဂီၤ ဖးရးဘၢလၢ်တီၤ လၢတၢ်ကစီၣ် လၢဝ့ၢ်ကၠၣ်ဟဲက့ၤက့ၤ ပဲၣ်နၢ် ဃီဒီးလၢတၢ်လီၢ်တၢ်ကျဲဘျုးလၢ်တီၤ ဝ့ၢ်ကံၢ်မဲန့ၣ် ဘျုးလၢ်တီၤ မဲၣ်ဟီစီၤဒီး အမၢလၢတၢ်ဟးဂူာ်ဟးဂီၤဒီး ဆၢတၢ်ဘၣ်ယိၣ်တၢ်ဆၢအုး လၢ ပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢတိၢ်နီၣ်တၢ် လီၤကီလီၤခဲလၢပကိးလၢတၢ်ခုၣ်ထီၣ် လၢ ภัยธรรมชาติ မ့ၢ်ဝဲဒၣ်လၢ အခုၣ်ထီၣ်န့ၣ် ပမၤတသ့ဘၣ်, လၢတၢ်ခုၣ်ထီၣ်လံတဘၣ် တိစၢၤမၤစၢၤလီၤက့ၤသး, ဟ့ၣ်ဂံၢ်ဟ့ၣ်ဘါလီၤသး, တိစၢၤမၤစၢၤလီၤသး, တၢ်လၢတၢ်အိၣ်တၢ်ဆိးအံၤန့ၣ် တၢ်ဟးစုအသး လီၤဆီဝဲဒၣ်တနံၣ်ဒီးတနံၣ် တနံၣ်ဒီးတနံၣ်န့ၣ် ဟးစုထီၣ်ဒိၣ်ထီၣ်ဒိၣ်ထီၣ် လၢခံလၢပျၢၤလၢညါဃၣ် တၢ်အိၣ်တၢ်ဆိးလီၤဆီ, ပှၤကူပှၤကညီသူၣ်စါလီၤဆီ, ဒီးတီၢ်ခဲအံၤန့ၣ်ဒီး ပှၤကညီသူၣ်စါန့ၣ်ဒီးဟးစုအသး, တၢ်ဆံးဆၣ်အါထီၣ် တၢ်ဖးဒ့အါထီၣ် တၢ်ဟဲအါထီၣ်, ပမ့ၢ်ကွၢ်လၢပှၤကူပှၤကညီ, မ့ၢ်ကွၢ်ဟီၣ်ခိၣ်ချၢတဘ့ၣ်န့ၣ် တဘၣ်ကွၢ်စံကွၢ်ထီကွၢ်ထဲကၠီၣ်တဲၣ်ပူၤ, ကၠီၣ်တဲၣ်ပူၤန့ၣ် ဒီးခဲန့ၣ်တၢ်ဟးဆူအသးအိၣ်ထဲတၢ်လီၤကီလီၤခဲအါထီၣ်, တၢ်ပြၢထံပြၢကီၢ်ဒီး တဘၣ်လီၢ်ထဲတဘၣ်လီၢ်တီၤရး, မၤနးမၤအၢလီၤသး, မၤထဲသူၣ်သးလၢကဖးဒိၣ်ဖးထီတသး, ဒ်သိးလၢတၢ်ဆံးဒီးတၢ်ကၢ်ဒီးတၢ်ဖးလီၤ လၢခံလၢပျၢၤကစၢ်ထူကစၢ်ယွၤ, พระพุทธเจ้าทำนายไว้ဒၣ်, တၢ်ဆူညါပၤန့ၣ် ပှၤကညီန့ၣ် တၢ်လိၣ်ဒိၣ်ကတၢၢ်တုၤန့ၣ် မ့ၢ်ဒၣ်တၢ်သိၣ်တၢ်သီ, တၢ်သိၣ်တၢ်သီ ပကိးလၢတၢ်ဂ့ၤတၢ်ဘၣ် คุณธรรม จริยธรรม ศีลธรรม ศีล တခါန့ၣ် တၢ်ကြၢးဘၣ်တၢ်ဘၣ်လၢ တၢ်ဂ့ၤတၢ်ဘၣ်န့ၣ်, တၢ်ဂ့ၤတၢ်ဘၣ်မ့ၢ်တအိၣ်လၢပသူၣ်ပသးလၢၤဘၣ်, မ့ၢ်စှၤလီၤ အအိၣ်ဒံးက့ၤ, မ့ၢ်စှၤလီၤ, ဒီးတၢ်ကခုထီၣ်, တၢ်ကခုထီၣ်တမံၤတမံၤတစၢ်တစၢ်, လၢလီၤဆီဒၣ်တၢ်ပြၢထံပြၢကီၢ်, ပြၢထံပြၢကီၢ်မ့ၢ်တအိၣ်လၢတၢ်ဂ့ၤတၢ်ဘၣ် คุณธรรม จริยธรรม မ့ၢ်တအိၣ်လၢၤဘၣ် ကဃုထဲအဂီၢ်မီၢ် ဃုထဲအစ့ၢ်ကီး, ဃုထဲတၢ်လၢကန့ၢ်ထီၣ် တၢ်စံးထီၣ်တၢ်ပၢၢ်ကြၢး, ဒ်သိးတခဲန့ၣ်ကခုထီၣ်လံ, န့ၣ်ခုထီၣ် ကဲခိၣ်ကဲနၢ်ပြၢထံပြၢကီၢ်, လၢတၢ်ဆံးဒီကးဒီန့ၣ်အိၣ်ဝဲတခါ, တၢ်ပနၢ်တၢ်တီဒီးဆံးဒံးဒီးမၢအီၤဝဲဒၣ်လံ စၢၤအီၤဝဲလံန့ၣ် ကဃီ, ပှၤလၢအနံၣ်စှၤလါစှၤ ကဲထီၣ်တၢ် အဂၤ ပြၢထံပြၢကီၢ်ဒီးတၢ်ဆိမိၣ်ဆိကမိၣ်တဒံးတထီဘၣ်, အိၣ်လၢကမၤဒ်လဲၣ်ကလဲၣ်လၢက အဂၤ န့ၢ်ဘၣ်တၢ်န့ၢ်ဘၣ်, ဘၣ်ဘျီဆိကမိၣ်တၢ်တလဲၣ်တထီဘၣ်, အအိၣ်ထီၣ်လံ, အဃိဒီးတၢ် အံးဆွဲကွၢ်ဆွဲဘၣ်ဘျီ မ့ၢ်တအိၣ်ဒီးတၢ်ဂ့ၤတၢ်ဘၣ်ဘၣ်န့ၣ် ကဲထီၣ်ဒီးတၢ်လီၤနးလီၤကျံၤ, ကဲလီၤလၢတၢ်ကိၢ်တၢ်ဂီၤခုၣ်ထီၣ်လၢတၢ်အိၣ်တၢ်ဆိး လၢမုၢ်ဆ့ၣ်ဂီၤဟါမၤသးဒ်န့ၣ် အန့ၣ်ဒီးတမံၤဒီးလံက့ၤ အဃိဒီးတၢ်အိၣ်တၢ်ဆိးဒီးခဲမုၢ်ဆ့ၣ်ဂီၤဟါ မ့ၢ်ကွၢ်ဒီးတၢ်ဂီၤမူ ကနၣ်ဒီးတၢ်ကစီၣ်န့ၣ် အိၣ်ထဲတၢ်မၤသံမၤဆါမၤနးမၤအၢလီၤသး, တၢ်ကစီၣ်လၢအဂ့ၤအဂ့ၤ, နပှၤကညီလၢအမၤတၢ်အဂ့ၤန့ၣ် အိၣ်ဒံးခဲတၢ်ဒံးက့ၤ အိၣ်ဒံးနီၤ မ့မ့ၢ်ပတကၠီခံကၠီပှၤဒီးအိၣ်ဒံး, မ့ၢ်ယၤဒီးဖးရၣ် တဆံးစၢ်တၢ်ဖးဒ့တၢ်ဟဲ ပကိးတၢ်ဟဲ, တၢ်ဟဲကီပုၢ်ကီဝဲၢ်ရၣ်, မ့ၢ်လၢကမၤတၢ်န့ၣ် မၤန့ၣ်ကၢ်ကူၣ်လီၤသးလီၤလီၤသးလၢရၣ်, တၢ်ဆံးစၢ်ဖးဒ့ တၢ်စူၢ်တၢ်နာ် တၢ်ဘူၣ်တၢ်ဘါ, တၢ်ဘူၣ်တၢ်ဘါလၢခံလၢပျၢၤလၢ ကစၢ် ကၠီတၢၢ်ကၠီပၤဟဲဖးလီၤအပှၤဒီးကတဲာ်မုာ်တဲာ်ဖး, ပှၤကညီသူၣ်သးမ့ၢ်တဲာ်ဖးဘျီန့ၣ်ဒီး တၢ်ကလီၤအုၣ်လီၤစၢၤ, ဆီမံအိၣ်ဘၣ်ဆီဒၢကီၢ်တဘၣ်လီၢ်လၢပျၢၤ, န့ၣ်တကဲန့ၣ်တၢ်လၢတၢ်ပျီပူၤဟဲနုာ်ရၣ် ပကိးလၢ အဂၤ วัฒนธรรมဂ့ၤဂ့ၤနီၤ, တၢ်လုၢ်တၢ်လၢ်န့ၣ် ကဲတၢ်စံးတၢ်ကျၢၤဒိၣ်, တၢ်စံးတၢ်ကျၢၤတၢ်ဖီၣ်ဃာ်ကျၢၤ မ့ၢ်ဝဲဒၣ်လၢတၢ်လုၢ်တၢ်လၢ်, တၢ်လုၢ်တၢ်လၢ် တၢ်စူၢ်တၢ်နာ်, ပကိးလုၢ်လၢ်, လုၢ်လၢ်မ့ၢ်တအိၣ်လၢၤတထုးလီၤသးလၢၤဘၣ်, တထုးလီၤသးလၢၤဒီးလီၤမုၢ်လီၤဖးတဲာ်မုၢ်တဲာ်ဖး, ပှၤကညီလၢပျၢၤဃာ်စူၢ်တၢ်နာ်တၢ်တစးခီန့ၣ် ကူကူဖီဖီဒီးခဲန့ၣ် တၢ်စူၢ်တၢ်နာ်အါမံၤအါစၢ်, အန့ၣ်အူအတဲဝဲဒၣ်သးတၢ်ဂ့ၤ န့ၣ်ကၢ်တဲဝဲသးတၢ်ဂ့ၤ, ကဲတၢ်တဲာ်မုၢ်တဲာ်ဖးလီၤမုၢ်လီၤဖး, တဃူလၢလၢတဖီလၢလၢတအဲၣ်လီၤသးလၢတတိစၢၤမၤစၢၤလီၤသးဒီး အိၣ်ဒၣ်ဝဲတအူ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 တစၢ်တစၢ်, ဒီးကဲထီၣ်က့ၤတၢ် ဆံးစၢ်တၢ်ဖးဒ့, အဃိဒီးတၢ်စံးတၢ်ကျၢၤလုၢ်လၢ်မ့ၢ်တကဲဘုလီၤသးလၢဘျီဘျီဒီး, အန့ၣ်ဘျီန့ၣ်ဒီး မၤတၢ်တနၢၤလၢၤဘၣ်, အိၣ်ဂ့ၤတဲတၢ် လီၤဆူလီၤဖးလီၤဆူဂ့ၤ, အန့ၣ်ဒီးတမံၤဒီး ပကွၢ်လၢတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါဒီးခဲန့ၣ် တၢ်မၤသးဒ်န့ၣ်, တၢ်မၤသးဒ်န့ၣ်, ဆူညါပၤဒီးကအ့ၣ်လိာ်တိလိာ်သး, ကအ့ၣ်လိာ်တိလိာ်သး တုၤလၢကဒုလိာ်သး, ကဒုလိာ်သးဘျီဒီး ကဲထီၣ်က့ၤတၢ်ကိၢ်တၢ်ဂီၤ, တၢ်လၢတၢ်ဒုးလီၤစၢ်န့ၣ် တၢ်အဲၣ်တၢ်ကွံ တၢ်စူးကညီ တၢ်စးကညီမ့ၢ်တိၢ်လၢအီၤန့ၣ် ပှၤဖးနး အန့ၣ်ဒီးပဘၣ်တိၢ်ထံလီၤတိၢ်ဟီလီၤစး ပကဘၣ်ဖုစနီၣ်ထီၣ် ပဘၣ်အဲၣ်လီၤက့ၤစး ကွံလီၤက့ၤစး ထုစုလီၤက့ၤစး နဲၣ်ကျဲလီၤက့ၤစး အန့ၣ်ဒီး အကဲတၢ်လၢအလိၣ်ဒိၣ်ကတၢၢ်တုၤလီၤ. ဒိၣ်တိၢ်ကတၢၢ်တုၤ ပခုထီၣ်ကဲပှၤကူပှၤကညီဒီး ခုထီၣ်အိၣ်ထီၣ် ခုထီၣ်ပှၤ ပှၤပှၤဝံၤဒီး တကဲတကိးဒီး တကတၢၢ်ဒီး စံးကိးဂၤ အန့ၣ်ဒီး အကဲတၢ်နီၢ်ကီၢ် ပမၤဒ်လဲၣ်ဒီး တိၢ်နီၣ်ဒီး สัจธรรม กฎแห่งจักรวาล กฎแห่งกรรม ကိးလၢဂၤ အန့ၣ်န့ၣ် ဘၣ်ဘျီ တၢ်အိၣ်တၢ်ဆိကမိၣ်ဆ့ၣ်ဝဲဟဲန့ၣ် ပတပီဆိကမိၣ်ဘၣ်. တၢ်ကွၢ်လီၤစူၤကွၢ်လီၤစးမ့ၢ်တအိၣ်ဘၣ်ဒီး ပတပီဆိကမိၣ်ဘၣ်. ဆိကမိၣ်ထဲတၢ်ကန့ၢ်ဘၣ် ဒီးတိၢ်နီၣ်တၢ်လၢအစီစီ ခဲလၢာ်ခဲဆ့ အန့ၣ်န့ၣ် အကဲတၢ် ဟူးတၢ်ဂဲၤလၢပကဲပှၤကူပှၤကညီ ဟဲဒီးဆူဒီး တၢ်ကိၢ်တၢ်ဃၢဒီးမး တၢ်ကိၢ်တၢ်ဃၢလၢတၢ်အိၣ်တၢ်ဆိးတၢ်လီၢ်တၢ်ကျဲ တၢ်လီၢ်တၢ်ကျဲန့ၣ် ဆီကလဲၤအသး တၢ်လီၢ်တၢ်ကျဲလၢခံလၢညါလၢပျၢၤလီၤဆီဒီးခဲန့ၣ် ဟးဆူအသး ထမၤဆၣ် တၢ်လၢတၢ်ခုထီၣ် လၢမ့ၢ်စ့ၣ်မ့ၢ်ဝၣ်မ့ၢ်ထံပကိးလၢ တၢ်လၢအအိၣ်ပခိၣ်ပဃၢၤညီ ဒီးဟးဆူအသး ထံန့ၣ်ဒီး လၢမူခိၣ်ကၠူန့ၣ်ဒီး ကၠူတဘၣ်လီၢ်ဘၣ်ကျဲလၢ လၢပျၢၤမုၢ်ယါခါကၠူ ကၠူတဘၣ်လီၢ်ဘၣ်ကျဲ တၢ်ကၠူခါဒီးမူခိၣ်ကၠူ တၢ်ကိၢ်ခါဒီးတၢ်ကိၢ် တၢ်ဂၢၢ်ခါဒီးတၢ်ဂၢၢ် နဘၣ်လီၢ်ဘၣ်ကျဲဝဲဒၣ် တၢ်ဆၢကတီၢ်အိၣ်ဝဲဒၣ် ဒီးခဲန့ၣ် တၢ်ကၠူန့ၣ်ဒီး ကၠူကၠူလၢ ပကိး လၢဂ့ၢ်နီၢ်ကၠီ ယလၢာ်ယပိၤ ဘၣ်ဒီးတကၠူဘၣ်ဒီးတကၠူနီတကဲဘၣ် ကၠူဒီးကၠူရး တကၠူဒီးတကၠူ တၢ်ဂၢၢ်ဒီးဂၢၢ်ဒ်န့ၣ်က့ၤ ဘၣ်တီတီတၢ်ဂၢၢ် ဘၣ်တီတီတၢ်ကိၢ် တၢ်ကိၢ်ခါဒီးကိၢ်နီၢ်ကဆီ တၢ်ဟးဂူာ်တၢ်ဟးဂီၤရးဒီးက့ၤ န့ၣ်တၢ်ခုထီၣ်တၢ်ဟးဆူအသး လဲၤဖီၣ်ဝဲဒၣ်လၢ အဂၤ မုၢ်ရံဘီရံအခံ ဘၣ်မနုၤကဒီးပခုထီၣ်ပကဲပအိၣ်ပဆိးဒီးပဘၣ် တိၢ်ထံတိၢ်ဟီလီၤသးဒီးပဘၣ်ဆူအသး ဘီဖံးအဘီဘၣ်ကြၢးဘၣ်တၢ်ဘၣ် တၢ်ခုထီၣ်ဝဲဒၣ် ကဲထီၣ်ဝဲဒၣ်တၢ်ဆၢကတီၢ်တုၤထီၣ်ဝဲလၢတၢ်ဟးဆူအသးလံ ဒီးပဘၣ် အဂၤတိၢ်ထံတိၢ်ဟီလီၤသး တၢ်လၢအလိၣ်ဒိၣ်ကတၢၢ်တုၤပကိးလၢ သးတိၢ်ထံ သးတိၢ်ထံသးဂၢၢ် สติสัมปชัญญะ မ့မ့ၢ်တဲလၢတၢ်စိၣ်ကွီၢ်လၢကစၢ်ကွီၢ်လၢကၠီၣ်တဲာ်ကွီၢ် ပကိးလၢ สติสัมปชัญญะ လၢ ပကစၢ်ကွီၢ် สติ န့ၣ် ခီပညီဒၣ်တၢ်တိၢ်ထံလီၤသး สัมปชัญญะ န့ၣ် တၢ်သ့ၣ်ညါလီၤသး ထၢၣ်လီၤသးစ့ ထၢၣ်လီၤသးသ့ၣ်ညါလီၤသး တဘၣ် ဆိကမိၣ်တၢ် ပူၤဂ့ၢ်ကွၢ်ဂ့ၢ်နီၢ်ကဆီတဂ့ၤ ဘၣ်ဘျီတၢ်လီၤလီၤကတၢၢ် ရၤနီၢ်ကဆီတဘၣ်ဘျီ ကဲထီၣ်တၢ် နီၢ်ဆူၣ်နီၢ်ဆါ ဆိကမိၣ်ရၤနီၢ်ကဆီဒီး တဂ့ၤဒီးက့ၤဘၣ် ဆိကမိၣ်လၢကျဲလၢပူၤလၢပကပာ်ပူၤဖျဲးက့ၤလၢအဘၣ်လၢ အကျိၤလၢအတီကန့ၣ်ညါနီၤ အန့ၣ်တၢ်တမံၤတမံၤလၢခုထီၣ် လၢတၢ်အိၣ်တၢ်ဆိး မုၢ်ဆ့ၣ်ဂီၤဟါ တတီၤတတီၤဒီး ခုထီၣ်ဒီး မၤတသ့ဒီး တိစၢၤမၤစၢၤလီၤဂ့ၤစး အန့ၣ်အိၣ်ဝဲဒၣ် တနံၣ်တနံၣ်အတီၢ်ပူၤန့ၣ် တနံၣ်တနံၣ်အတီၢ်ပူၤန့ၣ်ဒီး တၢ်တဲလၢ တလဲၤတုၤလၢလါပျုၤန့ၣ်ဒီး ဟးဆူအသး ဟးဆူအသး က့ၤလံၤစိးဂီၤ က့ၤလံၤဘၣ်ဘျီလၢ က့ၤလံၤအူတအူဆူၣ်နီၢ်ကဆီဟးဂူာ်ဟးဂီၤ ဟီၣ်ခိၣ်ဟီၣ်ဒံး ဟီၣ်ခိၣ်ထံမ့ၣ်အူကလံၤ တၢ်လွံၢ်ကၠဲန့ၣ် အကဲတၢ်ဒိၣ်ကတၢၢ်တုၤ ဒိၣ်ကတၢၢ်တုၤ လၢတၢ်အိၣ်တၢ်ဆိး ระบบธาตุทั้งสี่ ဟီၣ်ခိၣ်လီၢ်လၢပအိၣ် ဟးဆူအသး ဟီၣ်ခိၣ်ထံ ထံန့ၣ်ထံ ဒိၣ်ထံ ဃ့ဒီးဃ့ ဘၣ်တီတီန့ၣ် ထံဃ့ ထံတအိၣ်ဒီးအိၣ်တသ့ ထံဒိၣ်နီၢ်ဆီဒီးအိၣ်တသ့ ဟီၣ်ခိၣ်ထံမ့ၣ်အူ မ့ၣ်အူဒီးဘၣ်ဘျီ ဟးမၤဟးဂူာ်ဟးဂီၤကဲထီၣ် ကလံၤန့ၣ် ကလံၤ တၢ်လွံၢ်ကၠဲအီၤ ဟးအိၣ်ဝဲဒၣ်သ့ တၢ်လွံၢ်ကၠဲမ့ၢ်တအိၣ်ဒီးအိၣ်ဒီးတသ့ဒီးက့ၤန့ၣ် အိၣ်တသ့ဒီးက့ၤ မ့ၢ်အိၣ် ကီၢ်မံၤကီၢ်စၢ်တကဘၣ် ဘၣ်လီၢ်ဘၣ်ကျဲ ဘၣ်လီၢ်ဘၣ်ကျဲ မီၢ်ဘၣ် မီၢ်ဘၣ် ကြၢးဘၣ် တၢ်ဘၣ် မ့ၢ်ကြၢးဘၣ်ထါဘၣ်ဒီး ကဲတၢ်လၢ အနၢခုၣ်, အန့ၣ်တၢ်ဟူးတၢ်ဂဲၤ တၢ်အိၣ်တၢ်ဆိး လၢခုထီၣ် တမံၤတမံၤတကးတကးဒီး ဒ်လဲၣ်ကးဒ်လဲၣ်ခီ တၢ်လၢအလိၣ်ဒိၣ်မ့ၢ်ဝဲဒၣ်ဒီး တၢ်ဂ့ၤတၢ်ဘၣ် အိၣ်ဒီးတၢ်ဂ့ၤတၢ်ဘၣ် ကတဲာ်ကတီၤဂ့ၤ ပလုၢ်ပလၢ် ပဂံၢ်ပဘါလၢအဂ့ၤအဂ့ၤ လၢအဂ့ၤလၢအဘၣ် လၢအဂ့ၤလၢအဘၣ် ပကတၢၢ်တုၤတၢ်ဘူၣ်တၢ်ဘါ တၢ်စ့ၢ်ကီးသ့ၣ်ညါ တၢ်နၢ်ပၢၢ်တၢ်ခီဖျိလၢအဂ့ၤအဂ့ၤ ကတဲာ်ကတီၤဂ့ၤ, အိၣ်ဒီးတၢ်အဲၣ်တၢ်ကွံ, တၢ်စူၢ်ကညီၤ တၢ်ဆါကညီၤ, တိစၢၤမၤစၢၤ, တၢ်မဲာ်နံၤမဲာ်အ့, အိၣ်စကံၢ်စကီး, အိၣ်ဒီးဒၢဒီးလီၢ် ဒီးစံၣ်ဒီးဃီ ဒီးထံဒီးကီၢ် တၢ်ဆၢကတီၢ်နံၤညါအံၤ ဟဲတိၢ်နီၣ်လီၤစးလၢဂီၤနီၢ်ခုၣ်ဒီး တဲသ့ၣ်ညါနၢ်ပၢၢ် တိၢ်ဒိၣ်တိၢ်ကၠီ ဒီးဟ့ၣ်ဂံၢ်ဟ့ၣ်ဘါလီၤဂ့ၤစး, ဟ့ၣ်ဂံၢ်ဟ့ၣ်ဘါလီၤစး, ဒီးတၢ်ဆိညါအံၤဒီး တၢ်ဆၢကတီၢ်လဲၤဝဲဒၣ် တတီၤတုၤတီၤတုၤ ဒီးတၢ်ဘူၣ်တၢ်ဘါ လၢတၢ်ဂ့ၢ်တၢ်ဂ့ၢ်လၢပှၤလီၤတဲာ်မၤ ဒီးမၤ မ်ကဒီးတၢ်မၤ တၢ်ဆိညါအံၤဘၣ်ဘျီ တၢ်ထံထၣ်ဒ်သိးန့ၣ် မ့ၢ်ခိၣ်မူခိၣ်ကၠူမူခိၣ်လီၤ တၢ်လဲၤဃ့ၢ်လဲၤဟးအီၤလီၤစး တပီညီဘၣ်ဒီး မၤတစ့အလဲၤစ့ဒီးစ့ လဲၤတစ့ဒီးတဘၣ်လဲၤမၤတစ့ဘၣ်, ဒီးအိၣ်လၢတၢ်တဲသ့ၣ်ညါနၢ်ပၢၢ်လီၤစး, တၢ်ဆိညါတၢ်လၢညါဆူညါပၤ ဒ်သိးတၢ်မၤဘၣ်ဒ်သိး ပအိၣ်လၢစိၤလၢကၠီၣ်တဲာ်မ့ၢ်နီၤ, ဘၣ်မံဘၣ်ကၢ်ဒီးပမၤလၢပတၢ်, ဘၣ်မံဘၣ်ကၢ်ပမၤလၢကၠီၣ်တဲာ်တၢ်, ပမၤလၢစိၤတၢ်, အိၣ်ဒီးလၢဖးနုာ် လီၤဆီပှဲၤပအိၣ်လၢဖးနုာ်အပၤ, ဒီးပဖ့နံၤလါနၤ, ပဖ့နံၤလါနၤဒီးတၢ်ဆိညါန့ၣ် အိၣ်လၢ ပကိးလၢ งานบุญสลากพัด งานบุญสลากพัด လၢ စဝီမုၢ်စ့ၣ်ခံန့ၣ်ဒီး အိၣ်ဘျုးလၢ်တီၤက့နီၤ, အိၣ်ဘျုးလၢ်စံာ်ဘျုးလၢ်ဃီ, အကစၢ်ဒီးအခီၣ်ထံးဆိထုးဝဲဒၣ် မုၢ်နံၤမုၢ်သီ 13 ခီလၢ အဂၤပျီဒိၣ်ပူၤ တတီၤတတီၤလဲၤဝဲဒၣ်တီၤတုၤတီၤတုၤ, အတုၤလၢဃိာ်ခီၣ်ထံးလၢ วันที่ 5 တုၤလါ ခဲကီၢ်လါ နတၢ်ကလုၢ်တၢ်ဒါဟဲမၤဘၣ်စကံၢ်စကီးစ့နီၤ, လၢတၢ်မၤဘၣ်ဒီးဝဲဒၣ်တဘျီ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 , အန့ၣ် တၢ်ဘိးဘၣ်သ့ၣ်ညါတဲသ့ၣ်ညါနၢ်ပၢၢ် လၢတၢ်ဟူးတၢ်ဂဲၤတၢ်အိၣ်တၢ်ဆိး တၢ်ဂ့ၤတၢ်ဘၣ်မ့ၢ်တဲန့ၣ် နံၤညါထုးထီၣ်ပှၤလၢဘၣ်ဃးလၢ ဒ်သိးပတဲန့ၣ် စံးန့ၣ်ခါန့ၣ် စံးလၢ စံးန့ၣ် တမ့ၢ်အကဲတၢ်ထီဘၣ်, ဒီးကိးလၢဂၤန့ၣ် ပကဘၣ်အိၣ်ဒီးစံးန့ၣ်ကိးဂၤ, မ့ၢ်တအိၣ်ဘၣ်န့ၣ် ပအိၣ်တညီဘၣ်, တဒ်သိးလၢတၢ် အဂၤပကဲပှၤကူပှၤကညီ လဲၤဒ်သိးလၢတၢ်ဖိဃံဖိဃၣ်, စံးမ့ၢ်တအိၣ်ဘၣ် ဘိးဘၣ်ညါလဲၣ်န့ၣ် စံးကဘၣ်အိၣ်, စံးန့ၣ် ကိးမုၢ်ညီဝဲဒၣ်ညီခံ, အကဲတၢ်ကတီၤလိၤကတီၤစီၣ်မ့ၢ်လၢ တၢ်ဟူးတၢ်ဂဲၤကလိစီၣ်န့ၣ် အိၣ်ဝဲဒၣ်ဒီးတၢ်ဘၣ်လီၢ်ဘၣ်ကျဲ, တၢ်ဘၣ်ဝဲဒၣ် မ့ၢ်ဝဲဒၣ် တၢ်ဟူးတၢ်ဂဲၤလၢ တၢ်ပျီပူၤလၢပဘ့ၣ်ပကုပစုပခီၣ်န့ၣ် အိၣ်ဘၣ်လီၢ်ဘၣ်ကျဲ တမၤအၢမၤသီတၢ်ဘၣ်. အန့ၣ်န့ၣ် ဘၣ်လီၢ်ဘၣ်ကျဲန့ၣ် ခီပညီစံးအိၣ်လံ. ပဃီဒီးတၢ်စံးတၢ်ကတိၤ, တိၤတၢ်လၢအလိၤ တိၤတၢ်လၢအတီ တိၤတၢ်လၢအဘၣ်, ပဃီဒီးတၢ်ဆိမိၣ်ဆိကမိၣ် ဆိကမိၣ်တၢ်လၢအဂ့ၤ, အန့ၣ်န့ၣ် ခီပညီ မ့ၢ်ဂ့ၤကလုာ်ဒီးပ ခီပညီပ စံးအိၣ်လံ. တၢ်ကအိၣ်တၢ်ဆိၣ်အံၤန့ၣ် တမ့ၢ်လၢကမၤရၣ်လၢၤဘၣ်. မ့ၢ်စ့ၢ်ကီးဟါန့ၣ် အိၣ်လၢကီ ထဲပ အိၣ်ပဆိၣ်အံၤန့ၣ် မ့ၢ်စ့ၢ်ကီးဟါန့ၣ် အိၣ်လၢကီ မ့ၢ်စဲးကးဒိၣ်ဒိၣ်န့ၣ် မ့မ့ၢ်လၢတၢ်အိၣ်တၢ်ဆိးန့ၣ် ဂ့ၤကျါလံ. တၢ်တိခိၣ်န့ၣ် တဲဃံန့ၣ် တဲတဲန့ၣ် ပဘၣ်တဲထီဘိ တဲထီဘိ တဲထီဘိဒီး အကဲတၢ်ပၢဆှၢဒီး တၢ်ပလီၢ်သး ဒ်သိးလၢတိခိၣ်န့ၣ် တၢ်မၤအၢမၤသီလီၤသး နမ့ၢ်တိၢ်ဘၣ်န့ၣ် မုၢ်ကျါအီၤ တၢ်အိၣ်တၢ်ဆိးမ့ၢ်စ့ၢ်ကီးဟဲန့ၣ် ဟါန့ၣ်တခီလီၤလီၤ တခီဒီးအတိခိၣ်ခီန့ၣ် တၢ်မၤအၢမၤသီမၤဆံးမၤဆါန့ၣ် မ့ၢ်တမၤဆံးမၤဆါလီၤသးဘၣ်န့ၣ် တမၤအၢမၤသီလီၤသးန့ၣ် မုၢ်ကျါလံအီၤ တၢ်အိၣ်တၢ်ဆိးမ့ၢ်စ့ၢ်ကီးဟဲန့ၣ် မ့ၢ်ဘၣ်လၢ ပှၤထံပှၤကီၢ်ဂၤဃၢန့ၣ် မၤဆံးမၤဆါလၢဒုးလီၤသး ထဲဒုးလီၤသးန့ၣ် တမုၢ်နီတစဲး ပကွၢ်ဒ်သိးလၢ ကီၢ်ပယီၤ လၢကီၢ်သူလ့ၤကီၢ်ပှၤကညီ အမ့ၢ်တဒုးလီၤနၤသး တမၤစံနၤလီၤသး တမၤဆါနၤသး တမၤအၢလီၤသး အမုၢ်ကျါ အတၢ်မုၢ်ကျါလီၤ. ခဲဆိတ့ၢ်တခါန့ၣ်ဟလီၤလီၤ. ဆိတ့ၢ်တခီတခီတနုာ်န့ၣ် သုတၢ်မၤစံမၤဆါမၤအၢမၤသီလီၤသး မ့ၢ်တမၤနဝၤန့ၣ် အတၢ်ကမုာ်မီလဲၣ်. အတၢ်တမုာ်မဆ့ၣ်ဂီၤဟါန့ၣ် တၢတအိၣ်လီၢ်တအိၣ် အိၣ်တသ့အိၣ်တဘၣ် ထဲတၢ်ခါန့ၣ်ဟလီၤလီၤ. ဖံးစံးခီတနုာ်ခါန့ၣ်လီၤ. ခါလီၤသး ဒုးလီၤသး မၤအၢလီၤသး တသးကညီၤလီၤသးဘၣ် တအဲၣ်လီၤသး အန့ၣ်တခါန့ၣ်လီၤ. အမ့ၢ်ဆိတ့ၢ်နၤတၢ်တခါန့ၣ်လီၤ တၢ်တမုာ်မီလဲၣ်. ဒ်သိးပအိၣ်ဒီးဆိမုၢ်ဆ့ၣ်ဂီၤဟါန့ၣ် မ့မ့ၢ်တမၤအၢလီၤသးဘၣ် ပအိၣ်ဒီးမဲာ်နံၤမဲာ်အ့ထံၣ်လီၤသး ကဲကမီၤကဲသုးကီ ကဲပုၢ်ကဲဝဲၢ် ပုၢ်လၢလးဝဲၢ်လၢထး ကဲပုၢ်ဝဲၢ်လၢအဲၣ်လီၤသး တိစၢၤလီၤသး လီနါဒီးတိစၢၤလီၤသး နမုာ်ဒီးတၢ်အိၣ်တၢ်သၢဒီးနီၤလီၤသး အဲၣ်လီၤသးကုလီၤ ဒ်န့ၣ်ဂၤလီၤလီၤ. အမုာ်ရးကျါလံန့ၣ် တလိၣ်လၢသံၣ်ခီတ သီၣ်စၢ်စံၣ်လၢဒီး အန့ၣ်န့ၣ် အန့ၣ်တခီန့ၣ်တခီန့ၣ် တၢ်မုာ်တၢ်ခုၣ် မၤအၢမၤသီ မၤနးမၤကျံၤမၤသံမၤဆါလၢ တမ့ၢ်ထဲတၢ်မၤသံတကးဘၣ် တၢ်မၤအၢမၤသီမၤနးမၤကျံၤဘံၣ်ဘံၣ် လီၤသးန့ၣ် မ့ၢ်ကလၢ အန့ၣ်န့ၣ် မ့ၢ်တအိၣ်ဘၣ်န့ၣ် တၢ်မုာ်တၢ်ခုၣ် ပဘၣ်အိၣ်ဒီးတၢ်အဲၣ်တၢ်ကွံတၢ်သးကညီၤလၢကသးကညီၤလီၤသးနီၤ အန့ၣ်ဒီးတမံၤန့ၣ် တၢ်လၢ ဒီး မ့ၢ်အါထီၣ်ဒီးန့ၣ်ဒီးန့ၣ် ခံမံၤတမံၤန့ၣ်ဒီးတၢ်အီၣ်ဂုာ်အီၣ်ဘျးဒီး နီၢ်ကစၢ်ဒီးမၤသံလံတၢ် ဟံးလီၤသးဖီၣ်လီၤသးတၢ် အုၣ်ဂုာ်လီၤသး တၢ်န့ၣ် တၢ်ဂ့ၤတၢ်ဘၣ်မ့ၢ်အိၣ်ဘၣ် ပှၤအုၣ်ဂုာ်လီၤသးတၢ်တဘှဲး ဒ်သိးလၢခံလၢပျၢၤန့ၣ် စီၤခွဲးတအိၣ်ဝဲလၢညါဃး တၢ်စီၤခွဲးလၢဆှါန့ၣ် လဲၤတၢ်က့ၤတၢ်ဒီး တၢ်ကြီဃာ်ကြီဃာ်တခါဒ်အဂၤဒ်ညါ တၢ်ဖိဃံဖိဃာ် မ့ၢ်ဆွံၣ်မ့ၢ်ထီမ့ၢ် တၢ်ဖိဃံဖိဃာ် ကထီၣ်ဒၢထီၣ်လီၤအီၣ်တၢ် စီၤမံတၢၢ်စီၤမံညီဧါ မ့ၢ်ထီမ့ၢ်ဆီ အန့ၣ်ဝဲန့ၣ် ဃံတၢ်ဃၢၤတၢ်ဃၢၤလၢအဂၤဂၤမ့ၢ်ကျိၣ်မ့ၢ်စ့ဃံဝဲတသ့လၢတၢ်အီၣ်တၢ်အီ ကြီဃာ် လဲၤတၢ်ဒီးဘၣ်န့ၣ်ဆှါကါဃာ်အီၤဃဲဃဲ ဒ်န့ၣ် ဘျါဃာ်အီၤ လဲၤတၢ်စီၤနံၤစီၤနၤ တၢ်အိၣ်လၢဒၢန့ၣ် တလီၤမၢ် တီၢ်ခဲဒီးမၤဒ်န့ၣ်မၤတပ့ၤလၢၤ စီၤခွဲးအိၣ် စီၤခွဲးန့ၣ်ဒီး ရိလၢထး ရိလၢကိး မၤဒ်လဲၣ်တမီၢ်လဲၣ်ဒီး မ့ၢ်လီၤမၢ်ဒီးလီၤမၢ် မ့ၢ်ဟံးဒီးပှၤဒါဟံးဒီးဟံး စးလီၤန့ၣ်ပတၢ် တၢ်တမ့ၢ်ပတၢ်ဘၣ် ပမ့ၢ်ပကိးလၢတၢ်ဂ့ၤတၢ်ဘၣ်လၢပသူၣ်ပသး တပအိၣ်ဒၣ် ပမ့ၢ်အိၣ်န့ၣ်ဂၤဒီး တမ့ၢ်ပတၢ်ဒီး မ်တမ့ၢ်ပတၢ်ဘၣ် တဟံးဘၣ် ယဆိကမိၣ်ဒ်န့ၣ်ကီၢ်ဂၤမး ဒ်န့ၣ်ကီၢ်ဂၤန့ၣ် တၢ်မုာ်တၢ်ခုၣ်ကအိၣ်ဒီးအါထီၣ်ဒီးတကဲးဒီး ထဲတမၤသံမၤဆါမၤနးမၤအၢလိာ်သးန့ၣ် မုာ်လံန့ၣ် မ့ၢ်တဟံးတဖီၣ်လိာ်သးတၢ်မုာ်ထီၣ်ဒီးပန့ၣ်တကဲးဒီး မုာ်ထီၣ်ဒီးပန့ၣ်ဒီး အန့ၣ် ဆံးစၢ်တစၢ်န့ၣ် ဆၢစၢ်တစၢ်န့ၣ်ဒီးတၢ် လၢဂဲၤမုၣ်ဂဲၤခွါ တၢ်လီဟီၣ်ကၠါဟီၣ်ဒဲး တၢ်မဲာ်ဆှးခိၣ်ဖီ အမ့ၢ်တအိၣ်ဘၣ်န့ၣ် ဂ့ၤကျါလံ တၢ်လၢတၢ်လၢ် လၢခံလၢပျၢၤလၢညါဃၣ်န့ၣ် လၢထီၣ်ပှဲၤထီၣ် တၢ်မဲာ်ဆှးအိၣ်ရၣ် တၢ်ခဲန့ၣ် ပှၤကညီမဲာ်တပီဆှးလၢၤ မဲာ်တပီဆှးလၢၤ တၢ်မဲာ်ဆှးခိၣ်ဖီ တၢ်မၤတၢ်မံၤဂ့ၤစၢ်ဂ့ၤလၢအကဲတၢ်လီဟီၣ်ကၠါ ဟီၣ်ကၠါ ဟီၣ်ကၠါဟီၣ်ဒဲး တၢ်လီဟီၣ်ကၠါ မဲာ်ဆှး အကဘၣ်ဂ့ၢ်ဘၣ်ဂ့ၢ် တဒ်သိးတၢ်ဖိဃၢ် ပှၤကညီန့ၣ် အစးထီၣ်န့ၣ်ဂ့ၤလၢတၢ်ဖိဃၢ် တၢ်ဖိဃၢ်န့ၣ်လၢ အက မၤအါထီၣ်အဖိအလံၤန့ၣ် တၢ်မိၣ်မၤစၢ်လဲၣ်လၢမး န့ၣ်ပကူပှၤကညီန့ၣ် ကဘၣ်သ့ၣ်ညါ ပကီတၢ်ဆၢကတီၢ် သ့ၣ်ညါတၢ်ဘၣ် မ်ဘၣ်ကြၢးဘၣ် တၢ်ကြၢး ကြၢးကဘၣ်အိၣ် အကြၢးဒ်လီၤ အကြၢးလၢအိၣ်ဒီးဂံၢ်ဒီးဂ့ၢ် ဒီးလုၢ်ဒီးလၢ် ပမ့ၢ်တအိၣ်ဒီးလုၢ်လၢ်ဂ့ၤဂ့ၤဒီး တလီၤဆီဒီးတၢ်ဖိဃၢ် အန့ၣ် န့ၣ်ပှၤကူပှၤကညီ ဆူညါပာ်တၢ်ဂ့ၤတၢ်ဘၣ်မ့ၢ်တအိၣ်လၢအန့ၣ် တၢ်ဂဲၤမုၣ်ဂဲၤခွါ ဟးကၢၢ်လီၤအုၣ်လီၤဆၢတဘီၣ်လၢအတီတဘၣ်, ဒီးခဲန့ၣ်ပကွၢ်န့ၣ် အခုၣ်ထီၣ် ခုၣ်ထီၣ်ခုၣ်လီၤ ကဲ ปัญหาสังคม ရး ဖိဒံဖိသၣ် တၢ်ဆၢကတီၢ်တတုၤဒ်တသ့ၣ်ညါ လၢကထီၣ်ဒၢထီၣ်လီၢ်ဒ် ကဲထီၣ်တၢ် တၢ်ကီသူၣ်ကီသးစှၤနီၤ, တခဲန့ၣ် လၢညါခါန့ၣ် တၢ်ကီသူၣ်ကီသးရး သ့ၣ်ညါတၢ်ဆၢကတီၢ် လၢအကြၢးလၢအတၢ် အပတီအခိၣ်ခူမကီၢ်န့ၣ် အဂံၢ်ဆွဲကွၢ်ဆွဲပှၤ မ့ၢ်ဝဲဒၣ်လၢတၢ်ဂ့ၤတၢ်ဘၣ်လၢ အပၢၢ်ထီၣ်လၢပဂံၢ်ပဂ့ၢ်ပလုၢ်ပလၢ် တၢ်စူၢ်တၢ်နာ် လၢအကြၢးလၢအတၢ် ဃီဒီးတၢ်ဆံးစၢ်တၢ်ဖးဒဲးလၢဒၢလၢလီၢ်ရးထီၣ် မ့ၢ်ကဲတၢ်နီၢ်ကီၢ်လၢ ခုဒီးကဲတၢ်ဖိဃၢ်ဟီၣ်ခိၣ်ချၢန့ၣ် တၢ်သးဘၣ်အိၣ်, တၢ်သးဘၣ်, တၢ်သးဘၣ်ဒီးဘၣ်လၢအကြၢးတၢ်, မ့ၢ်ဘၣ်လၢအကြၢးတၢ်ဒီးဂ့ၤ, မ့ၢ်ဘၣ်လၢတကြၢးတၢ်ဘၣ်ဒီး ကဲထီၣ်တၢ် တဲာ်မုၢ်တဲာ်ဖးဒ်သိးလၢတီၢ်ခဲအံၤန့ၣ်ဘၣ်ရၣ် အန့ၣ်တၢ်ကီသူၣ်ကီသးဒီးလၢတၢ်ဂဲၤမုၢ်ဂဲၤခွါ, အန့ၣ်မ့ၢ်အိၣ်ဒီးလၢထီၣ်ပှဲၤထီၣ်ဒီး ဘုထီၣ်ဒီးမနုၤတကဲဒီး တၢ်တဲာ်မုၢ်တဲာ်ဖးလၢဒၢလၢလီၢ်တအိၣ်ဘၣ်, န့ၣ်မ့ၢ် တၢ်ကူၣ်တၢ်လီတၢ်စံးတၢ်ကတိၤ တိၤတၢ်လဲၤခါလဲၣ်ဒီးဘၣ် လိၤလၢအတီ, လဲၤခါလဲၣ်မ့တမ့ၢ်ဒီးမ့ၢ်တမ့ၢ်, လဲၤခါမ့မ့ၢ်ဒီးမ့ၢ်မ့ၢ်, လိၤတီတဲတၢ် တစံးကူၣ်တတဲကူၣ်, တကူၣ်တလီၤဒီး ခဲန့ၣ်တၢ်ကူၣ်တၢ်လီရၣ်, ကူၣ်တၢ်န့ၣ် တၢ်လၢတၢ်ကူၣ်တၢ်က အမၤဟးဂူာ်ဟးဂီၤပကဃၢၤ, တၢ်နကူၣ်တၢ်ပကဃၢၤဟးဂီၤ, ပဟးဂီၤလီၤနးလီၤကျံၤတဆိကမိၣ် ပှၤကန့ၢ်ဘၣ် တၢ်ကူၣ်တၢ်လီၤရၣ်ဒီးတခဲအံၤ, ကူၣ်တၢ်, ကူၣ်တၢ်လၢအကစၢ်လိၤလိၤအိၣ်, ကူၣ်လၢ ကလံၤစိးဂီၤကျါအိၣ်, လၢတၢ်ကူၣ်ခါန့ၣ် ဘၣ်ပလီၢ်မုၢ်နီၢ်, ပုၢ်ဖိဝဲၢ်ဖိ ပုၢ်သ့ၣ်ဝဲၢ်သ့ၣ်ဘၣ်ဘျီ, သးပနီၣ်လီၤသး, တဟဲကူၣ်နၤကူၣ်နၤဒီး ကၠီဝဲဒၣ်လၢ မုၢ်ထူၣ်ပူၤ, မုၢ်ထူၣ်ပူၤန့ၣ်အီၤ, ဘၣ်ဘျီထိနၤတိဒိၣ်နၤ, နဘၣ်လဲၤမၤတၢ်ဒ်အံၤ, နဘၣ်မၤတၢ်ဒ်န့ၣ်, နဘၣ်ခးဒ်ဒ်န့ၣ်, နပၢၢ်ထီၣ်စ့ခါန့ၣ်, နတၢ်မၤသးဒ်အံၤဒ်န့ၣ်အီၤ, နဂၤမ့ၢ်တသ့ၣ်ညါဘၢဒ်န့ၣ်ဒီး တဘၣ်ကနၣ်ဘၣ်စဲ တူဖံးဂၤစဲ ကနၣ်တဂ့ၤ, ကါခီလီၤလီၤ. နကနၣ်စဲကဲ ကနၣ်ဒီးပှၤလၢပှၤတဲဝဲဒၣ်, ဝံၤဒီးတဘၣ်မၤဖီၣ်အခံဘၣ် လဲၤခါလဲၣ်တကြၢးတတၢ် ဘၣ်လီၤကူၣ်နၤလီၤနၤ နဘၣ်ခးဒ်ဒ်အီၤ စၢတယကဲ ตำรวจ ယကဲ ရဲစခန်း န့ၣ် နဖိနလံၤန့ၣ် အိၣ်လၢန့ၣ် လဲၤမၤလိာ်ကမၣ်တၢ်ဒ်အံၤဒ်န့ၣ် တဲနမံၤနသၣ်န့ၣ်ဘၣ်မဲာ် နဒၢနလီၢ်, နဖိခွါန့ၣ် မၤသးဒ်အံၤဒ်အံၤ နဘၣ်လဲၤမၤဒ် နတမၤဒံးဘၣ်ဒီး လၢမံၤတအိၣ်တသၣ်တအိၣ်လၢၤဘၣ် ကဟးဂူာ်ကဟးဂီၤ, လၢဘၣ်ဂၤဒီး မ့ၢ်နအဖိ ကီထီၣ်ဒီးပှၤဖိဘၣ်ဒီး အမံၤအသၣ်ဘၣ်မဲာ် ဆူၣ်နၢ်စကိ ကီထီၣ်ဒီးပှၤ တဲဝဲဘၣ်ဒ်န့ၣ် လဲၤမၤတၢ်ဖဲန့ၣ်ဖဲန့ၣ်အံၤ ဘၣ်မ့ၢ်တကွၢ်တုၤမးလဲၣ်, မ့ၢ်အိၣ်ဃီယၤစ့ တစ့ၢ်ခံစ့ၢ် လဲၤမၤအံၤနၤ နအိၣ်ဘၣ်ဒီး န့ၣ် ဘၣ်ဂၤဒီးသးအုးတၢ် အိၣ်ဃီဝဲဒၣ် ဝံၤဒီးဝံၤကိးန့ၣ် တၢ်ကူၣ်တၢ်လီတၢ်ခဲန့ၣ် အသ့ၣ်ညါဒၣ်ခီမူအိၣ်ဂ့ၤ, မၤတဂ့ၤအီၤ, မၤတဂ့ၤ, ဘၣ်ဂၤမၢနပှဲၤတၢ်ဒီး ပှဲၤတၢ်ခါဒ်အံၤဒ်န့ၣ် ခိၣ်သနၢ်ဝဲဂ့ၤတဂ့ၤဒီး ဂ့ၤတပှၢ်တအိၣ်စ့လီၤမၢ်ဒီး တၢ်ဃုတၢ်ဃီၣ်ခီတနံၤတပၢၢ်ခီ ခံနံၤတပၢၢ်ခီ တနွံတပၢၢ်တလါတပၢၢ် အန့ၣ်တၢ်ကူၣ်ရၣ် ကူၣ်တၢ်လီတၢ် တခါလဲၣ် အဂၤလၢမ့ၢ်တလီၤတံၢ်လီၤဆဲးဒီး စံးကွၢ်အီၤကလၢပကဃၢခီ အန့ၣ် တၢ်ကူၣ်တၢ်လီန့ၣ် တၢ်တဲတၢ်တလိတတီဘၣ် တၢ်မူၤတၢ်ကွဲဒီး တၢ်ဟးဂီၤသး တၢ်လၢသးတိၢ်ထံန့ၣ် ကဲတၢ်လၢအလိၣ်ဒိၣ်မး သးတိၢ်ထံ ကဲတၢ်လၢအလိၣ်ဒိၣ်မုၢ်နီၢ် ဘၣ်တိၢ်ထံတိၢ်ဟီလၢသး တိၢ်ထံတိၢ်ထံမ့ၢ်တိၢ်လၢၤဘၣ်ခါန့ၣ် မၤဒ်လဲၣ်စ့ၢ်ကီးမံၤ, မၤလိာ်ကမၣ်တၢ်စ့ၢ်ကီးမံၤ, တၢ်ဂုၢ်တၢ်ထၢၣ်စး တၢ်တိၢ်ထံစးမ့ၢ်တအိၣ်, တၢ်မူတၢ်ကွဲရၢ်ဒီးန့ၣ် တခဲန့ၣ် အိၣ်တကးတမံၤတမံၤတမံၤတကး တၢ်လၢတၢ်မူတၢ်ကွဲယၤ အမူဘၣ်, တၢ်ပကိးမူဒီးကွဲ ကွဲဒီးမူ, ဘၣ်ဃးကွဲပှၤလၢအဂ့ၤ အကွဲပှၤမ့ၢ်လၢအဂ့ၤန့ၣ် တလီၤကီလီၤခဲ ဒ်သိးမ့ၢ်န့ၣ်ဘၣ် မ့ၢ်န့ၣ် မ့ၢ်အထံအန့ၣ် အကဲတၢ်ကွဲတကးယဲ, အကွဲပှၤမ့ၢ်တုၤလၢဆၢကတီၢ်ဘၣ် တမူအီၤစး ဘၣ်အီၣ်, မ့ၢ်ယကွဲလၢအဂ့ၤန့ၣ် အီၣ်ဝံၤဒီးဂံၢ်ဂ့ၤဘါဂ့ၤ အိၣ်စ့အိၣ်ဘၣ်ဂ့ၤ, အန့ၣ်ဂ့ၤကွဲလၢအဂ့ၤန့ၣ်, မ့ၢ်ယတမူဘၣ် မ့ၢ်ယကွဲ, အကွဲလၢအဘျုးအိၣ်ဖှိၣ်, တၢ်လၢတၢ်မူတၢ်ကွဲလၢအဘျုးအဖှိၣ်တအိၣ်ဘၣ်အခါန့ၣ် တဂ့ၤမးဘၣ်. အမၤဟးဂူာ်ဟးဂီၤ ဟးဂီၤပဂံၢ်ပဂဘါတကးဒံးဘၣ်န့ၣ် ဟးဂီၤဒီးပမိၢ်ပပၢ်ပပုၢ်ပဝဲၢ်, မိၢ်ပၢ်မ့ၢ်မၤဒီးဟးဂီၤဒီးဖိဒီးလံၤ, ဖိလံၤမ့ၢ်မၤဒီးဟးဂီၤဒီးမိၢ်ဒီးပၢ်ဒီးပုၢ်ဒီးဝဲၢ်, ပုၢ်မ့ၢ်မၤ ဝဲၢ်ဟးဂီၤ, ဝဲၢ်မ့ၢ်မၤ ပုၢ်ဟးဂီၤ, မၤမ့ၢ်မၤ ဝၤဟးဂီၤ, ဝၤမ့ၢ်မၤ မၤဟးဂီၤ, တခါန့ၣ်န့ၣ် လၢစံးဒီးဃီ, ဒီးသ့ၣ်ညါ တၢ်တဂ့ၤဘၣ်ဒီး ပှၤဒီးမၤဒီး မၤ ခုၣ်ထီၣ်ခုၣ်လီ စူၢ်ကုဒီးဒၣ် အါမံၤအါစှၤဒီး ထဲစံန့ၣ် တကးဒံးဘၣ် ဘၣ်ဘျီမၤဟးဂူာ်ဟးဂီၤ မၤဟးဂီၤစးတိၢ်ထံ, မၤဒီးတၢ်မူတၢ်ကွဲကးဃုာ်ဒီးရၤဘျုးလၢမံၤဘျုးစှၤ, အန့ၣ်န့ၣ် တၢ်မၤဟးဂီၤ ပဘၣ်တိၢ်ထံတိၢ်ဟီလီၤစး, လဲၤခါလဲၤဂ့ၤမၤဒီးမၤ, လဲၤခါမ့ၢ်တဂ့ၤမၤဒီးမၤကီတဂ့ၤညီ, မၤကီတဂ့ၤ, ပြးအဂ့ၢ်ဂီၤဆိတ့ၢ်ဂီၤ, မၤဒီးတၢ်ဂ့ၤအဂ့ၤခဲလၢာ်, တၢ်အိၣ်စံၣ်ဆိဃီ, တစံၣ်ညါတီၢ်ပူၤန့ၣ်, အတဘူးတကလၢလၢဒၢဃီယၤ, တဒၢတီၢ်ပူၤန့ၣ်နီၤ, အိၣ်နီၢ်ဂၤစံးလါစဲးပာ်န့ၣ် ကိးဂၤဖးန့ၣ် တၢ်ကမုာ်မးလဲၣ်နီၤ, တၢ်ကမုာ်မးလဲၣ် တဘၣ်တၢ်ကကးဃုာ်နီတမံၤလၢ် နတမၤအၢလၢအသး, အိၣ်ဒီးတၢ် ဆိကမိၣ်လၢကစၢ်တၢ်တဝဲ, တဟံးလၢဖီၣ်တအီၣ်ဂုာ်လၢအသး, အိၣ်ဒီးတၢ်အဲၣ်တၢ်ကွံလၢအဘၣ်ကြၢးဘၣ်တၢ်ဘၣ်, စံးတၢ်တိတၢ်လိၤလိၤတီတီ, တအီမူအီကွဲဘၣ်, န့ၣ်ဒၢန့ၣ်ဒၢမုာ်မးလဲၣ်, မုာ် မ့ၢ်နံၤမ့ၢ်အ့မၤစကိး, စံၣ်ဒီးထါလၢစံၣ်ဒီးတစံၣ်ညါတီၢ်ပူၤန့ၣ်, တမၤအၢလၢအသး တမၤနးလၢအသးနီတဂၤဘၣ် ဒီးစံၣ်န့ၣ် လၢအဲၣ်လၢအသးကွံလၢအသးဆူကညီဆူကညီ, တၢ်မုာ်မးလဲၣ်, အဃိဒီးတအီၣ်ဂုာ်တအီဘျးတဟံးလၢအသးတၢ်နီတဂၤဘၣ် ဒီးစံၣ်န့ၣ်, ဒီးစံၣ် အဃိဒီးတ လိာ်ကမံလိာ်ကမၣ်လၢတၢ် ဂဲၤမုၢ်ဂဲၤခွါနီတဂၤတဂၤဂၤဒၣ်ဝဲ ဘၣ်ဂံၢ်ဘၣ်ဂ့ၤ, ဘၣ်ဂံၢ်ဘၣ်ဂ့ၤ, ဘၣ်တၢ်ဆၢကတီၢ်, အဃိဒီး စံးတၢ်တိတၢ်တိတၢ်လိၤလိၤတီတီ တအီမူအီကွဲညါနီတဂၤ, တၢ်မူတၢ်ကွဲတအိၣ်, စူၢ်တိၢ်ထံသးတိၢ်ထံ တိၢ်ထံလီၤသးလၢထီၣ်ပှဲၤထီၣ် စတံၣ်စပၤစညါလၢထီၣ်ပှဲၤထီၣ်ညီကိးဂၤဖးဒီးစံၣ် တၢ်မုာ်မးလဲၣ်, တစံၣ်စံၣ်န့ၣ်, ထံမုာ်ကီၢ်ခုၣ်လီၤဒီးလၢ ထံဒီးကီၢ်ဒီး ကီၢ်ကတဲာ်န့ၣ်လီၤ, အိၣ်နီၢ်ဒ်န့ၣ်န့ၣ်, လဲၤလဲၤပာ်လဲၤဒီး ကမုာ်မးလဲၣ်, ထီၣ်လၢလၢ်, ထီၣ်လၢလၢ်, ထီၣ်လၢထးလီၤလၢလၢ်, လဲၤလၢမုၢ်ဒုး လဲၤလၢမုၢ်ထီၣ် ကမုာ်တမးလဲၣ်နီၤ, လဲၤလဲၤပူၤလဲၤဒီးကတိၤစၢၤလၢအသး မၤစၢၤလၢအသး ပှၤညီလၢအနးဒီး ပှၤညီလၢတၢ်သ့တၢ်ဘၣ်ဒီး တိစၢၤပှၤညီလၢလီၤနးလီၤကျံ ပှၤညီလၢလီၤနးလီၤကျံန့ၢ်ဘၣ်တၢ်တိစၢၤတၢ်မၤစၢၤဒီး တၢ်ခါန့ၣ်တၢ်မုာ်မုာ်ကျါလီၤ. တမုၢ်ဆ့ၣ်ဂီၤဟါန့ၣ် တၢ်တမၤအသးဒ်န့ၣ်, တၢ်တမၤအသးဒ်န့ၣ်, အန့ၣ်မ့ၢ်ဝဲဒၣ်လၢပတအိၣ်လၢတၢ် ဝဲလၢတၢ်ဂ့ၤတၢ်ဘၣ် တၢ်သိၣ်တၢ်သီကါလီၤ. အန့ၣ်န့ၣ် ဘၣ်ကတဲာ်ကတီၤစၢၤလၢသးနီၤ, တၢ်အိၣ်တၢ်ဆိးတီၢ်ခဲန့ၣ် တမီၢ်အံၤန့ၣ်ဒီး အမုာ်ဒံးက့ၤ မုာ်ဒံး, ဆိကမိၣ်ဖုအလိၤဆူညါပၤန့ၣ် အနၢ်ခိၣ်ဆူညါပၤ အညီခိၣ်ဆူညါပၤန့ၣ် ကမၤသးဒ်လဲၣ်တီတဘၣ်. ဒီးပမၤတၢ်ခဲလၢာ်ခဲဆ့န့ၣ် ပကန့ၢ်ဘၣ်, ပမၤဂ့ၤဒီးန့ၢ်ဂ့ၤ, မၤအၢန့ၢ်န့ၢ်အၢ, ဒ်သိးပမၤလိာ်ကမၣ် ကံလၢစဲး ပာ်လၢအတဖိးတုၤတခီန့ၣ် တၢ်မၤအၢမၤသီမၤဆံးမၤဆါန့ၣ် ပအိၣ်ပဆိးပဆ့ၣ်ကီးဟးပတိၢ်နီၣ်တၢ် လၢတၢ်ပတိၢ်နီၣ်တၢ်လၢတၢ်လၢထီၣ်ပှဲၤထီၣ်တအိၣ်ဒီးပှၤဘၣ်. ဒ်သိးပခုထီၣ် ပလိပစီၣ်တလၢထီၣ်တပှဲၤထီၣ်ဘၣ်. တဂၤဂ့ၤတဂၤဂ့ၤ မ့ၢ်ဝဲဒၣ် ပလိၣ်ပမး ဒီးတၢ်အိၣ်တၢ်ဆိး န့ၣ်ဒီးတမံၤဒီး န့ၣ်တဲဘၣ်ဃးလၢတၢ် ပှၤ အံးဆၢကွၢ်ဆွဲ ဂ့ၤပတၢ်အိၣ်မူတဂၤတဂၤ တအိၣ်ထံလီၤသး ဆိကမိၣ် ပကမၤတၢ်ဂ့ၤကတၢၢ်တုၤလီၤ, ဂ့ၤကတၢၢ်တုၤလီၤ. ပှၤမ့ၢ်ဘၣ်စၢ်ဒီးတၢ်မိၣ်မၤသး မ့ၢ်မ့ၢ်တကြၢးတဘၣ်တဂ့ၤဘၣ်ဒီး တဘၣ်မၤဘၣ်, ကီၢ်သူၣ်ကီၢ်သး, ကီၢ်သူၣ်ကီၢ်သး, ဆိကမိၣ်လၢတၢ်ဂ့ၤတၢ်ဘၣ် န့ၣ်ဒီး မ့ၢ်န့ၣ်တမံၤ ခဲလၢာ်ခဲဆ့ ဆိကမိၣ်ကကဲထီၣ်တၢ် ပသနၢၣ်ထီၣ်ကဲထီၣ်တၢ် ဆၢမုၢ်ဆိကမိၣ်ဒိၣ်ဒိၣ်ဆံးဆံး တၢ်အီၣ်တၢ်အီ တၢ်ခဲန့ၣ် အလိၣ်ဒိၣ်ဒီး တၢ်အီၣ်န့ၣ် ပမ့ၢ်အီၣ်ဖဲလၢ အိၣ်သ့, ပမ့ၢ်အီၣ်နဂၤလၢအိၣ်သ့န့ၣ် ဆိကမိၣ်တကဲတၢ်ကီတၢ်ခဲဘၣ်. မ့ၢ်တၢ်အီၣ်တၢ်ခဲန့ၣ် ပအီၣ်လၢ ဖဲလၢ အကွံာ် နီၢ်ကဆီ တၢ်အီၣ်န့ၣ်အိၣ်ဒီးအါမံၤအါစှၤဒီး တၢ်အီၣ်လၢပမၤအီၣ်ဒၣ်ဝဲလၢခံလၢညါန့ၣ် တၢ်အီၣ်လၢပအီၣ်တၢ်တမံၤဂ့ၤ အီၣ်လၢပမၤအီၣ်ဒၣ်ဝဲ, တၢ်လၢတၢ်အီၣ်လၢပမၤအီၣ်ဒၣ်ဝဲ ပမၤဂ့ၤမ့ၢ်နီၤ, မၤဂ့ၤကဆှီ, တၢ်ခဲန့ၣ် တၢ်အီၣ်လၢပတန့ၢ်မၤဒၣ်ဝဲအခါန့ၣ် တၢ်နးကျါက့ ပပှ့ၤအီၣ်ပတၢ်, ပှ့ၤအီၣ်တၢ်ဒ်သိးလၢခံလၢပျၢၤဒီး ပှ့ၤအီၣ်ပုၢ်ပှ့ၤအီၣ်ဝဲၢ်အတၢ်, ဒီးအဂ့ၢ်ဒ်အံၤ, တၢ်ခဲဘၣ်ပှ့ၤအီၣ်တၢ်, တၢ်ဟဲန့ၣ် ဟဲစံဟဲထီဒီးန့ၣ်, ဟဲစံဟဲထီ ကိးမံၤကိးကး ဘၣ်လီၤအီၣ်ဒီးကဲထီၣ်တၢ်နးတၢ်ကျံ ကဲထီၣ်တၢ်စူးတၢ်ဆါ, တၢ်အီၣ်ဃိ အန့ၣ်န့ၣ် အီၣ်တၢ်မံၤဂ့ၤဆိကမိၣ်ကယၤဘၣ်ဘျီ လံာ်လံာ်အတစ့ဒီးစ့ဘၣ်န့ၣ် ဘၣ်အီၣ်, ဘၣ်အီၣ် တၢ်သူၣ်တၢ်သးတၢ်မ့ၢ်ညါဒံးပီၢ်ညၣ်ဖိဟဲဒီး သုလၢကဟဲတုၤပှၤဘၣ်, ဟဲကျဲဖးစံဒီး ပကွၢ်လၢ တရူး အစၢဃီတၢ်အီၣ်တၢ်အီ မ့ၢ်တၢ်ဒိးတၢ်လၢ်တၢ်သူၣ်တၢ်သးန့ၣ် စၢၢ်ဝဲဒၣ်လၢ တဆံထံ, တဆံထံန့ၣ် မ့ၢ်စၢၢ်အရၢရၢန့ၣ် ပအီၣ်န့ၣ် တၢ်လၢတၢ်သးမုာ်လၢအိၣ်စံၣ်စ့န့ၣ် မ့မ့ၢ်အီၣ်န့ၣ် အကမၤဟးဂူာ်ဟးဂီၤပဂံၢ်ဘါက န့ၣ် တၢ်သူၣ်တၢ်သးဒီးသူၣ်အီၣ်စ့ဒီးသူၣ်အီၣ်ဒၣ်ဝဲဂ့ၤကတၢၢ်ဒံး ပှ့ၤအီၣ်တၢ်ဒီး အဘျီအိၣ်ဒီးတဆံးတပာ် တခဲတၢ်ပ့ တၢ်သူၣ်တၢ်ဖျးဒီးဘၣ်မၤတဆံး ဘၣ်မၤတပာ်ကီၢ်ကးဖးန့ၣ် ပတမၤဒီးတဂ့ၤဒီး တအီၣ်ဘၣ်ဒီး ဘၣ်မၤ လၢပျၢၤဃာ်ဘၣ်မၤ ပမၤပှဲၤလၢပအီၣ်ဒီးမၤကဲ, တခဲမၤလၢမၢမၤဆါအီၣ်ယၤ, မ့ၢ်တမၢအီၤ, တဆံးတပာ်မၢအီၤပှ့ၤမၢအီၤ, တၢ်သူၣ်အီၣ်သးအီၣ်ကဝဲၤကဝဲၤလၢ အစ့ဘၣ်လၢအညီဒီး တမၢအီၤဒီးမၤတစ့လီၤ ဘၣ်မၤ, မၤဒီး ဒ်န့ၣ် တၢ်အီၣ်တၢ်အီန့ၣ် ဘၣ်ပလီၢ်လၢတၢ်အီၣ်တၢ်အီဒီးက့, အလိၣ်ဒိၣ်က့, လိၣ်ဒိၣ်, ပဘၣ်အီၣ်တၢ်ကမၣ်နံၤဒီး, မ့ၢ်ဒီး သုလၢကအီၣ်ဒီး နခါလဲၣ်လၢမၤစ့ဒီး ဂ့ၤကတၢၢ်တုၤ, စ့ဃၢစ့ဃၣ်ဂီၤ, အဃိဒီး အလၢအကြၢးဘၣ်တၢ်ဘၣ်, တၢ်ဆၢဒီးခဲန့ၣ် ဝံသးစူၤ စ့ၢ်ကီးဒီး တတီၢ်ဂီၤခီ မဟါလီၤဒီးစ့ၢ်ကီးဒီးဒ်န့ၣ်, ဒီးတမံၤဒီး ဒ်ခါဘၣ်ဃးဒီးလၢတၢ် အဂၤ ဆူကညီၤဆၢကညီၤလၢတၢ်အဲၣ်တၢ်ကွံ လၢတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါ, ဒ်သိးညါကၠီစုထီၣ် ကၠီစုရၣ်ထီၣ်, လၢပကဘၣ်မၤအါထီၣ်, မၤအါထီၣ်လၢတၢ် သးကညီၤသးကညီၤ သးအဲၣ်လၢသးကွံလၢသးရးတကဲး, ကဲဖုၣ်ကဲဝဲၢ်ရးတကဲး, အန့ၣ်ကဲတၢ်ဆိမိၣ်ဆိကမိၣ်, ဆိကမိၣ်ကယၤ တၢ်ညီ, တၢ်မုာ်သူၣ်မုာ်သး, တဲဒၣ်တၢ်မုာ်သူၣ်မုာ်သးဒီးခဲန့ၣ် ပမ့ၢ်ကၠီတဂၤတဂၤ, ပအိၣ်ပဆိတနံၤတနံၤန့ၣ် တၢ်မုာ်သးဒီးတၢ်နးသး ပှၤကညီဟီၣ်ခိၣ်ချၢန့ၣ် တဘၣ်တဲဟီၣ်ခိၣ်ချၢဘၣ်, တဲဒ်ပှၤတဂၤတဂၤ, တၢ်မုာ်သးဒီးတၢ်နးသးတဂၤတဂၤန့ၣ် အိၣ်အါလဲၣ်ခါလီၤ. ကၠီလီၤဒီးပှၤ, တနံၤတနံၤန့ၣ် မၤဒ်လဲၣ်ကလဲၣ် တၢ်မုာ်သးအိၣ်အါန့ၣ် တၢ်နးသူၣ်နးသး တၢ်မုာ်သးမ့ၢ်အိၣ်န့ၣ် တၢ်အိၣ်တၢ်ဆိတမုာ်, မၤဒ်လဲၣ်ကလဲၣ် တၢ်မုာ်သးအိၣ်ရး ဘၣ်ဘျီ ခီၣ်ထံးခီၣ်လိၤအိၣ်ဒီးက့ၤ, ပဘၣ်ဃုခီၣ်ထံးခီၣ်လိၤ, န့ၣ်လၢမၤဒ်လဲၣ်ကလဲၣ် တၢ်မုာ်သးအိၣ်ရးကတုာ်တုာ်, တၢ်မုာ်သးမ့ၢ်အိၣ်ရးဒီး တမၢလၢပဘ့ၣ်ပကု ပလိၤပစီၣ်မုာ်က့ၤ စ့ၢ်ကီးဟးဒီးကါတဂၤတဂၤဒီး အိၣ်ထဲတၢ်နီၢ်သူၣ်နီၢ်သး, နီၢ်သးလၢတၢ်ဖံးတၢ်မၤအဃိ, နီၢ်သးလၢတၢ်အဲၣ်တၢ်ကွံအဃိ, နီၢ်သူၣ်နီၢ်သးလၢဖိလၢလံၤအဃိ, တၢ်ခုၣ်တီၢ်တၢ်ခုၣ်လီၤ အါမံၤအါစှၤ, မၤဒ်လဲၣ်ကလဲၣ် မုာ်သူၣ်မုာ်သးမး, မဲာ်နံၤမဲာ်အ့, တၢ်တဲလၢဂီၤနီၢ်ခုၣ် လၢမဲာ်နံၤမဲာ်အ့, အတုၤထီၣ် မုာ်သူၣ်မုာ်သးမဲာ်နံၤမဲာ်အ့, အန့ၣ်ဂ့ၤကတုာ်တုာ် န့ၣ်ပကတဲလၢ အိ ဂီၤနီၢ်ခုၣ်ဒီး ပသ့ၣ်နီၣ်ထီၣ်ဒီး နီၢ်သူၣ်နးသးလံ, န့ၣ်ခါန့ၣ်ဒီး ဖးနးကီး, မၤဒ်လဲၣ်ကလဲၣ် လၢကမုာ်သူၣ်မုာ်သး န့ၣ် တိၢ်နီၣ်တိၢ်ကၠိ, တဲစကံၢ်တဲစကီး ဂိၤမီၢ်စကီး, ဂိၤမီၢ်စကီးန့ၣ် လိၣ်ဒိၣ်ကျါက့ၤ လၢတၢ်အိၣ်တၢ်ဆိး လၢလာ်လၢထး တၢ်ဂ့ၤ, ပတဲမၤတၢ်ဂ့ၤန့ၣ် မၤဒ်လီၤ, လဲၤခါလဲၣ်လၢမၤဝံၤကဲဘျုး, မၤဝံၤသးမုာ်, မၤဝံၤတဘၣ်ဘၣ်, တလိၣ်ကမၣ်ဘၣ်, ကဲတၢ်လၢအဘၣ်, အန့ၣ်ကဲတၢ်ဂ့ၤခဲလၢာ်, မၤ လဲၤခါလဲၣ်မၤဝံၤဒီးဘၣ်ကိၢ်ဘၣ်ဂီၤ, မၤဝံၤဒီးတကဲဘျုးကဲဖှိၣ်ဘၣ်န့ၣ် တမၤတဂ့ၤဘၣ်, တဂ့ၤတဘၣ်. ကိးဘျီလၢပမၤတၢ်ဂ့ၤန့ၣ်ဒီး ပကနီၣ်ဘၣ် မ့ၢ်လၢ ပှၤလၢအဘျုးအိၣ်ဒီးပှၤက့ၤ, နီၣ်ဘၣ်ဂိၤမီၢ်, နီၣ်ဘၣ်စကီး, နီၣ်ဘၣ်ပုၢ်, နီၣ်ဘၣ်ဝဲၢ်, ဆၢတၢ်ဂ့ၤတၢ်ဘၣ် တၢ်လၢက မုၢ်ကကုၢ်ကအိၣ်ထီၣ်ဝဲဒၣ် လၢတၢ်နီၢ်ကီၢ်လၢတၢ်ခုၣ်ထီၣ်တၢ်အိၣ်လၢမုၢ်ဆ့ၣ်ဂီၤဟါ တၢ်နး တနံၤတနံၤန့ၣ်ဘၣ်ဘျီ တမ့ၢ်ကအိၣ်ဒီးပှၤထီဘိက့ၤဘၣ်တၢ်နး တၢ်နးဘၣ်မံဘၣ်စၢ်ခုၣ်ထီၣ်လၢပတနၢ်ပၢၢ်တၢ်ဘၣ်, နၢ်မ့ၢ်တပၢၢ်ဘၣ်ဒီးနး, တၢ်နးလၢဘ့ၣ်ခိၣ် တၢ်နးလၢသးကိး, ဂၤဂၤန့ၣ်တၢ်ပျီအူန့ၣ်ဒီးလၢတၢ်ပှဲၤဒီးကီၢ်စဲၣ်, မ့ၢ်ဒီးနးလၢသူၣ်လၢသး, တၢ်နးသူၣ်နးသးခါန့ၣ် ဖးနးက့ၤနး, တၢ်လၢဘ့ၣ်လၢကုဂၤန့ၣ် အကဲဒၣ်ဝဲဒၣ်ဆီကလဲၤအသး ဒၣ်ဝဲ, ဆီကလဲၤအသးဒၣ်ဝဲ, မ့ၢ်ဒီး သူၣ်သးဒီးဟ့ၣ်လၢ တဘၣ်နးဒီးဘၣ်, မၤသးကဖှဲကဖီ, နၢ်ပၢၢ်တၢ်ခီဖျိတၢ်, ကီတၢ်, နၢ်ပၢၢ်ခီဖျိ အန့ၣ်ဒီးတၢ်မုာ်အိၣ်, တၢ်မုာ်, မုာ်သူၣ်မုာ်သး သူၣ်မုာ်သးမုာ်, ပှၤကညီလၢတၢ်နၢ်ပၢၢ်ခီဖျိန့ၣ် တပီနးသူၣ်နးသးဘၣ်. အန့ၣ်တၢ်အိၣ်တၢ်ဆိး การดำเนินชีวิต မုၢ်ဆ့ၣ်ဂီၤဟါ ဘၣ်မံဘၣ်စၢ်ဒီးတဘၣ်ဟးဃုအသံလဲၣ်လဲၣ် ခုၣ်ထီၣ်ခုၣ်လီၤ, တၢ်ဟးဃုန့ၢ်တၢ်မုာ် ဟးဃုန့ၢ်တၢ်ဂ့ၤ ဃုန့ၢ်တၢ် လၢထီၣ်ပှဲၤဘျီဘၣ်ဘျီ ဘၣ်ဟးဘၣ်ဟးလဲၤ သံလဲၤထီ, တတဲဘၣ်မံဘၣ်စၢ်န့ၣ် တလိၣ်ဟးဃုသံလဲၣ် အိၣ်တပှဲၤဃီထံ တၢ်တဲတၢ်ဂ့ၤန့ၣ် အိၣ်ဃီထံဘၣ်ဘျီ ပတထံၣ်ဘၣ်, ဟးဃုမီၤသံလဲၣ်လဲၣ်, ဟးဃုမီၤသံလဲၣ်လဲၣ်ဒီး တၢ်မုာ်ဒီးအိၣ်ဃုတံၢ်လံပှၤ, ခုၣ်ထီၣ်ခုၣ်လီၤ. ဆီဒီးကၠီပှၤဃၣ်, မုၢ်ဆ့ၣ်ဆ့ၣ်ဒီး ကၠီပှၤဃၣ်ဒီးလဲၤဃုအီၤဆၣ်လၢ ယူၤစံလၢ ကစၢၢ်ကလိအဃုအီၣ်တၢ်က့မုၢ်ဆ့ၣ်, ဆီဒီးအီၣ်တၢ်ဖဲဒၢဖလၣ်န့ၣ်, တဘၣ်လဲၤစံဧါ. ဒီးမုၢ်ဟါလီၤ ကၠီပှၤဃၣ်တဲအၢ, တၢ်နံၤညါစးဟးဃုအီၣ်တၢ်လၢန့ၣ် ကစၢၢ်ချၢန့ၣ်, စးဃုဖုကးကနၣ်ကြၢးလၢ ဆီတဲ ပတဘၣ်လဲၤစံ လၢဆူၣ်လၢချ့ ပအိၣ်လီၤဂီၤ ဒၢဖလၣ်, အဂၤအံၤကလီၤဘူးတလံ, ဆၢကတၢၢ်ဆၢကပၤ, ပဃုဖုကးကနၣ်ကြၢးကဲး, ကးဟုကၢ်ဃီ, ဘၣ်နီၢ်နီၢ်ဒီး အိၣ်လၢဝဲဒၣ်တၢ်ဟူးတၢ်ဂဲၤတဂၤတဂၤမး တဲတစ့ၢ်, ဘၣ်နီၢ်ဒီးတဘၣ်လဲၤဘၣ်စံဘၣ်ထီဒီး လၢတၢ်ပှဲၤထီၣ် ကးဟုအိၣ်စ့ၢ်, ဘၣ်နီၢ်နီၢ်ဒီးဘၣ်လဲၤစံဘၣ်လဲၤထီ အန့ၣ်ဒီးဘၣ်ဘျီတၢ်ဟူးတၢ်ဂဲၤ ပကိးဝံထံၣ်, ဝံထံၣ်တဂၤတဂၤတလီၤဂာ်စး, ဆီန့ၣ်ဒီးအတဝံထံၣ်အိၣ်ဒၣ်ဝဲတကး အတၢ်ပကိးလၢအထူစနူ, အထူစနူအတၢ်ဟူးတၢ်ဂဲၤ အိၣ်ဝဲ, ကၠီကွၢ်ဃါထိၣ်, ဒီးတၢ်ဟူးတၢ်ဂဲၤတၢ်ထူစနူအိၣ်ဒၣ်ဝဲတကးဒီး, မ့ၢ်ကဒီး လုၢ်အီၣ်အုၣ်လုၢ်အီၣ်ဆၣ်ဒီး ကြၢးဒၣ်ဝဲတန့ၣ်, မၤဒ်သိးဘၣ်မံဘၣ်စၢ်ဖိ မၤဒ်သိးပကဃုမၤတစ့ၢ်, ဘၣ်ဒီးမၢပကဃုမၤဒ်သိးပှၤမၤဝဲတစ့ၢ်ဒီးက့ၤ, နကမၢကၠီကွၢ်ဃါ မၢတၢ်အထူစနူဒ်သိးဆီမၤဝဲတစ့ၢ်, ဆီကမၤဒ်သိးတဝီ ကၠီကွၢ်ဃါမၤဝဲတစ့ၢ်ဒီးက့ၤ, အိၣ်ဒၣ်ဝဲတကးတကး ပကဲပှၤကူပှၤကညီ ပဘၣ်မၤဒ်သိးပှၤကူပှၤကညီ, ပလီၢ်ပမၤဒ်သိးကီၢ်ဘူၣ်ကီၢ်လါမၤတစ့ၢ်က့ၤ, တကြၢးတတးဒီးက့ၤ, မၢလၢကီၢ်လါ ကီၢ်ဘူၣ်ကီၢ်လါဟဲမၤဒ်သိးပှၤမၤဝဲတစ့ၢ်, မၤတကြၢးတတးဒီးက့ၤ, န့ၣ်ပကဲဒ်လဲၣ်န့ၣ် ပသ့ၣ်ညါလီၤသးမၤ တမံၤတမံၤတကးတကး, ပအိၣ်လဲၤကးလဲၣ်ဒီးပသ့ၣ်ညါ မၤလိနၢ်ပၢၢ်, နဝဲပအိၣ် ကဲပှၤကညီ ဘၣ်သ့ၣ်ညါလီၤသးကဲပှၤကညီ, ပမၤပထူပထံ ပဟူးတၢ်ဂဲၤ ဒ်သိးပှၤကူပှၤကညီ, ပအိၣ်လၢကီၢ်ကၠီၣ်တဲၣ် လၢထးကီၢ်ပၤဖးနုာ်လါနၤ ပမၤဒ်လဲၣ်, ပကပှဲၤမၤဒ်လဲၣ်ဒီးမၤဒ်န့ၣ်, ပအိၣ်လၢကၠီၣ်တဲၣ်ပူၤ ကၠီၣ်တဲၣ်န့ၣ် အဂ့ၢ်အဂ့ၢ်မၤသးဒ်လီၤ, ပဘၣ်မၤဒ်သိးပှၤ ကၠီၣ်တဲၣ်န့ၣ်, တမ့ၢ်မၤသး မၤတဘၣ်မၤဒ်သိးကီၢ်ဘူၣ်ကီၢ်လါ ပထံပကီၢ်ဂၤဃုတဘၣ်ထံဘၣ်ကီၢ်ဒ်သိးပှၤ မၤဝံၤဒီးကဲထီၣ်က့ၤတၢ် တတုၤလီၤတထီၣ်ဘး, ဂဲၤဘျီဒီးကဲထီၣ်က့ၤတၢ်တမုာ်တခုၣ်လၢတုၤလီၤတပှဲၤထီၣ် ကဲထီၣ်က့ၤတၢ်ကီတၢ်ခဲလၢဖိလၢလံၤဆူညါပၤအၢ, အန့ၣ်န့ၣ်တၢ် ဟူးတၢ်ဂဲၤမၤသးဒ်န့ၣ်, တၢ်အိၣ်တၢ်ဆိးနီၤ, ကိးမံၤကိးကၢ်န့ၣ် အိၣ်လၢတၢ်နၢ်ပၢၢ်လီၤ, အဝဲမ့ၢ်နၢ်ပၢၢ်တၢ်ခီဖျိတၢ် သ့ၣ်ညါတၢ် လၢတၢ်ကြၢးတၢ်တၢ်ဘၣ်ဒီးတၢ်မုာ်တၢ်ခုၣ်အိၣ်, အန့ၣ်တၢ်ဆၢကတီၢ်အိၣ်ဒ်ဆူညါပၤ 7 နၣ်ထံ, တၢ်စံတၢ်ထီတၢ်စီၣ်တၢ်ဆဲဆဲဒ်လဲၣ်ကၢ်လီၤ, လၢထိလီၤစးဖီ တိဒိၣ်တိကၠိစ့, ဟ့ၣ်လီၤတၢ်ဆၢကတီၢ်အဂ့ၢ် 7 နၣ်ထံ, 087-186-7066 နီၤ, မၤသးဒ်လီၤ တၢ်ဟူးတၢ်ဂဲၤ တၢ်အိၣ်တၢ်ဆိး တၢ်ဟးဆူၣ်အသးက့ၤလံာ်စီၣ်ဂီၤ မူခိၣ်ဟီၣ်ခိၣ် ဟးဆူၣ်အသး ဒီးဒ်လဲၣ်ကၢ်ဒ်လဲၣ်ခီဒီး တိဒိၣ်တိကၠိစ့နီၤ, လၢဘၢတိလၢစး 087-186-7066 စီၤပှဲၤဒဲးလီၤ, စီၤပှဲၤဒဲး, တနံၤညါန့ၣ် လၢအစံးလၢထီစဲးကစၢ် တစဲးဘၣ် မူခိၣ်န့ၣ်ကစူၤဒံးဝဲဒၣ်ဖးစံးဒံး ဖးယိၣ်န့ၣ်ဟဲတဖျၢၣ်တဖျၢၣ်တဖျၢၣ်, လၢညါဃၣ်လၢခံလၢပျၢၤ ပတသ့ၣ်ညါဘၣ်လီၤ. ဆံးမုၢ်ဆံးဆၣ်ပျၢ်လၢအမဲာ်ဒီး ကၠူနွံနံၤနွံနၤ, တကဲန့ၣ် ဆံးမုၢ်ထီၣ်လံအီၤ, ဆံးမုၢ်ထီၣ်ခံနံၤသၢနံၤလံအီၤ, ဆံးမုၢ်နီၤ ဆံးမုၢ်ဝံၤဆံးဆၣ်နီၤ, ဆံးမုၢ်ဆံးဆၣ်လါနီၤလါပျၢၤအိၣ်ဒ်အနံၤလၢအလါလၢၤဘၣ် န့ၣ် လၢတၢ်အိၣ်တၢ်ဆိး ကိးဂၤဂၤကကး ဆၢကတီၢ်ဒ် 6 နၣ်ထံ, 087-186-7066 တိလၢစး ဘၣ်နီၢ်နီၢ်ထိဝဲ ကဲဘုနီၤ တကဲဘုအနီၤ တ့နီၤတတ့နီၤ တၢ် လံာ်စံတၢ်ထီ တၢ်အိၣ်တၢ်ဆိး အန့ၣ် ဘၣ်ဘျီတန့ၣ်ဟဲ တိဒိၣ်တိကၠိဘၣ်, တၢ်ကၠိညါဘၣ်ဘျီ တၢ်လီၤကီလီၤခဲလၢ မ့ၢ်အိၣ်ဖးဆါကအိၣ်တနီၤ, လၢတၢ်လဲၤတၢ်က့ၤ မ့ၢ်ဒ်ဒီးတၢ်ဆၢလါန့ၣ် တပီလဲၤတၢ်နီတမံၤဧါ, ช่วงกลางพรรษา လၢအိၣ်ဒီးမၤတၢ်ကမၣ်နံၤ, မၤဒိၣ်မၤထီမၤဂ့ၤမၤဝါဂ့ၤ ခိၣ်ဘၣ်, တၢ်ဆူညါတၢ်ဆၢလါန့ၣ် ဘၣ်အိၣ်တၢ်လီၢ်တၢ်ကျဲဒီး မၤဂ့ၤမၤဝါဂ့ၤ, တုၤလၢအီၣ်ပၢဆးဘျီဒီး တၢ်လဲၤတၢ်က့ၤမၤ พัฒนา ခိၣ်ဘၣ်တပီချုးဧါ, အန့ၣ် တၢ်ဆၢကတီၢ် ကိးမံၤကိးကၢ်န့ၣ် အိၣ်ဒၣ်ဝဲ, အိၣ်ဒၣ်ဝဲ, တဘျီတဘျီ တတီၤတတီၤ တช่วงတช่วง အိၣ်ဒၣ်ဝဲ, ကဘၣ်မၤ တဂၤဂၤဒီးဘၣ်မၤဒၣ်ဝဲ အနၢ်ထံၣ်ဒၣ်ဝဲ, ပှၤညီ တဂၤဂၤအနၢ်ထံၣ်အိၣ်ဒၣ်ဝဲ, ကဲစီၤခါဒီး တၢ်ဖံးတၢ်မၤအိၣ်ဝဲတကး, ကဲ ယံာ်ဖိဃီဖိ န့ၣ်အိၣ်ဒၢဒၢလီၢ်ဒီး ဘၣ်မၤဒၣ်ဝဲတမံၤတကးတကး, ကဲစီၤပၤဒီးအတၢ်မၤအိၣ်ဒၣ်ဝဲတမံၤ, ဂၤဂၤဒၣ်ဝဲအတၢ်မၤဒၣ်ဝဲလၢ ကစၢ်အတၢ်ဒၣ်ဝဲ ဘၣ်မၤ, ဘၣ်မၤဒၣ်ဝဲကစၢ်အတၢ်ဒၣ်ဝဲ, အဃိဒီးလၢ အဂၤမၤစကံၢ်စကီးစ့ၤ ဘၣ်မနုၤကးဒီး လၢဘၣ်မၤစကီးစ့ၤဒီးမၤစကီး, လဲၤခါလဲၣ်မၤတၢ်လၢသးဒီးမၤတၢ်လၢသးစ့ၤဒီးမၤ, အမ့ၢ်အကးဒီးပမၤတၢ်လၢသးစ့ၤအိၣ်, န့ၣ်ဖီမုၢ်အတၢ်မၤအိၣ်ဒၣ်ဝဲတကး, ဖီခွါအတၢ်မၤအိၣ်ဒၣ်ဝဲတကး, မ့ၢ်ဘၣ်မ့ၢ်ဘၣ်ကးဒီး ဖီမုၢ်ဖီခွါအတၢ်မၤ, ဖီမုၢ်မၤတၢ်ဖီခွါ, ဖီခွါမၤတၢ်ဖီမုၢ်စ့ၤအိၣ်, အိၣ်ဒီးမၤ, မၤစ့ၤဒီးမၤ, လၢမၤတစ့ၤဘၣ်ဒီးတကြၢးဘၣ်ဒီးတဘၣ်မၤက့ၤဘၣ်, ဘၣ်မ့ၢ်ဘၣ်ကး အတကြၢးတတၢ်, ဒ်တၢ်ဟူးတၢ်ဂဲၤတၢ်အိၣ်တၢ်ဆိး, ဘၣ်မ့ၢ်ဘၣ်ကးဒီး မ့ၢ်တကြၢးတတၢ်ဒီး ဒ်သိး ကဲတူၢ်ကဲစီၤခါဒီး ပကမၤတၢ်ဘၣ်မ့ၢ်ဘၣ်ကးလၢ တၢ်မၤလၢအကဲ ယံာ်ဖိဃီဖိတၢ် မၤတကြၢးဒီး တမၤလၢက့ၤဘၣ်, နဘၣ်ဂၤမၤစ့ၤ, ဘၣ်ဃးမၤစ့ၤ, ဘၣ်ဃးယံာ်ဖိဃီဖိမၤလၢစီၤခါတၢ်မၤ မၤစ့ၤဒီးမၤ, ဘၣ်ဃးမၤတစ့ၤဒီး ကဘၣ်ဖးဆၢတၢ်တကဲတကဲဒၣ်က့ၤ, ကိးမံၤကိးကၢ်န့ၣ် အဆၢအိၣ်ဒၣ်ဝဲ, အဆၢအိၣ်ဒၣ်ဝဲ, မ့ၢ်မၤပူၤဂ့ၢ်ကွၢ်ဂ့ၢ်နီၢ်ဆီ ဆံးဆၣ်ဖးဒ့ တသ့ၣ်ညါလၢတၢ်ဖံးတၢ်မၤလၢကဆၢကဆၢလၢၤဘၣ်ဒီး ဖးနးဒီးက့ၤ, ကဲထီၣ်ဒီးတၢ်လီၢ်ကီလီၢ်ခဲ ဒီးက့ၤ, အန့ၣ်ဘၣ်ဃးလၢတၢ်ဆၢကတီၢ်တၢ်နံၤညါအံၤနီၤ, တိဒိၣ်တိကၠိနီၢ်ဂၤမ့ၢ်ဝဲ တၢ်တသ့တဘၣ်မ့ၢ်လၢ ထိလီၤစးတနီၤနီၤ, ဒီးတဘၣ်နီတမံၤ, အန့ၣ်တၢ်ဆၢကတီၢ်လၢ တၢ်နံၤညါအံၤဒီး ဟဲတိဒိၣ်လီၤစး လုၢ်ထီၣ်ပှဲၤထီၣ် စဲးဒီး နအိၣ်ဒီးတဂၤဒံး လၢအစံးလီၤထီၣ်လီၤတစဲးဘၣ် အိၣ်လၢအဘူးအံၤလီၤ, လီၤတံၢ်, ကိညါလၢနအိၣ်ဘူးဝံသယုၣ်နီၢ်ဆီ, အိၣ်ကၠီၤတူၢ်ဝံသယုၣ်ကဲ, မၤစဲးလၢမၤဆံးလၢနဝံသယုၣ်ကဲ, နဝံသယုၣ်စဲးဒိၣ်လဲၣ်. တဲမး, တၢ်ခါန့ၣ် တၢ်မၤသးဒ်လဲၣ်နီၤ, နအိၣ်ဘူးဝံသယုၣ်နီၢ်ဆီန့ၣ်, နဘၣ်မၤဆံးလၢနဝံသယုၣ်, နဘၣ်မၤဆံးလၢဝံသယုၣ်ကဲ, အန့ၣ်လၢခံလၢညါန့ၣ် တဒိၣ်လီၤ, လၢညါန့ၣ် တဒိၣ်လီၤဒ်န့ၣ်နီတဘျီဧါ. နီတဘျီဘၣ်. န့ၣ် တၢ်ဟးစုအသးနီၤ ဟးစုအသးကိးမံၤကိးကၢ်, တဲမး, တၢ်ထံၣ်တၢ် မိၢ်လၢကစၢၢ်ဖိဒီးပၢၢ်ဒီးပၢၢ်သးလၢကစၢၢ်ခီၣ်ထံး ပၢၢ်လၢကစၢၢ်တီလိၤလီၤ, တခါန့ၣ် အခွါခံထုးဖဲန့ၣ်နီၤ တီန့ၣ်န့ၣ်, အပၢထီၣ်ဝဲတၢ်လူၢ်ပူၤန့ၣ်နီၤ, ပၢတၢ်လူၢ်ပူၤခါဒဲး, တၢ်လီၤခံပၤန့ၣ် တၢ်လီၤလၢသံၣ်ပၤလီၤက့ၤ လီၤလၢသုးခံလၢဘၣ်ဘၣ်တၢ်လီၤက့ၤ, လီၤက့ၤနီၤ, လီၤခံပၤ, တၢ်လူၢ်ခါန့ၣ် ဘၣ်ဘၣ်တဘၣ်ကီပၤသံၣ်ပၤဃီဒီးလီၤပှၤပူၤဒီး န့ၣ်ပၤလီၤန့ၣ်ပၤန့ၣ် ကူညၣ်ကီးက့ၤ တၢ်လူၢ်ခါန့ၣ် အပူၤန့ၣ်ထံကအိၣ်ဖးရၣ်နီၤ, အကမၤက့ၤအသးဒ်သိးလၢနၢ်ဖူန့ၣ်ဂၤ နၢ်ဖူန့ၣ် အိၣ်ထံပၢၢ်ဒီး ဒ်သိးမၢပဲန့ၣ် ပၢၢ်ဒီး ပူၤပူၤဝဲညါန့ၣ်ဂၤထံကိၢ် အဂၤထံချံနီၤ, ကဲထံန့ၣ်တကျိၤလီၤက့ၤ, တၢ်ဟးစုအသးဂၤနီၤ, မ့ၢ်ဒီး ကဲတၢ်လီၤကီလီၤခဲတၢ်လၢယၤနီၤ နီတမံၤဒီး မၤသးကိးမံၤအိၣ်, ကိးမံၤ, န့ၣ်ယၤနီၤ, တၢ်ဘျုး တၢ်ဘျုး ဘၣ်မုာ်သးဖှံအိၣ်ဆူၣ်အိၣ်ချ့, ကလၢပီနီၤ, သးဒု, မၤလီၤ, တူၢ်လီၤခီၣ်ဆၢ ကလၢပီ, နီၤ, အိၣ်ဘျီ ฟังอยู่นะ โอ้ อยู่ไหนก็ บ้านห้วยกาด บ้านนอก โอ้ ห้วยกาด นึกว่าตาง เชียงไกร ชัดเจนดี 98.75 วัดห้วยสองสัง อ๋อ แสดงว่าดังอยู่เนาะ ดังอยู่เนาะ วันนี้เนาะ มีการเชื่อมสัญญาณอยู่ โอ้ ขอบคุณ อนุโมทนา สาธุ สาธุเนอะ บรรยายรู้เกินกำเป็นกำเหมือนกันเจ้า เจ้า รู้เรื่องศีลเนี่ยแหละ วันนี้นะ เรื่องศีลห้า ศีล เป็นกำลังใจนะ สาธุ สาธุเนอะ เจริญพร ตบมือ